ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူးထီၣ်ဝဲ 7 သီနီၤ 2023 နံၣ်န့ၣ် ထံၣ်လိာ်သးဒီးယဝဲကညီတၢ်ကစီၣ်ဒီးန့ၣ်လီၤနီၤ. ဒီးတနံၤညါအံၤကတဲဘၣ်တၢ်ကဒုးကစီၣ်ခံဘိလၢနီၤ လၢယိၤဒိၣ်ကီၢ်စဲၣ်နီၤ ယိၤဒိၣ်သုးမုၢ်ဒိၣ်သ့ၣ်တဖၣ်ဒီး ဒုၣ်ဒါသုးမီၤစိရိၤတၢ်ဒုးကဲထီၣ်ဆူၣ်ဆူၣ်ကျဲ ဒုၣ်ဒါသုးမီၤစိရိၤသံဝဲအဂၤ 10 နီၤ ဖီၣ်သမူန့ၢ်ဝဲခံဂၤနီၤ တၢ်ကစီၣ်ပာ်ဖျါတခါနီၤ. ဒီးလၢကခ့ၣ်ကီၢ်စဲၣ်နာ်က့ ဒုၣ်ဒါသုးမီၤစိရိၤအသုးကလၢၤသၢဖျၢၣ်နီၤ အဝဲ KIA PDF သုးမုၢ်ဒိၣ်သ့ၣ်တဖၣ် လဲၤနုာ်လီၤသ့န့ၢ်ဝဲ အဒၣ်ဒုၣ်ဒါသုးမီၤစိရိၤအစခါသၢဖျၢၣ်နီၤ. ဒုၣ်ဒါသုးမီၤစိရိၤန့ၣ် တၢ်သံအါအါဂီၢ်ဂီၢ်နီၤ န့ၢ်ဘၣ်တၢ်စုကဝဲၤနီၤ ဒီးဖီၣ်သမူန့ၢ်ဝဲတဂီၤဒံးနီၤ တၢ်ကစီၣ်ပာ်ဖျါနီၤ. တဲဒၣ်ဖဲလဲၤဆါကီၢ်ဆၣ်အကိပူၤနီၤ ဒုၣ်ဒါသုးမီၤစိရိၤအသုးကလၢၤ တၢ်လီၢ်တတီၤ ဒုၣ်ဒါသုးမီၤစိရိၤအသုးဒီးနီၤ သုးဒီးဝဲဒၣ် SSPP ယိၤဒိၣ်အသုးမ့ၢ်နီၤ အဝဲဒၣ်ယိၤဒိၣ် အဝဲဒၣ် Federal Democratic အသုးမုၢ်ဒိၣ်နီၤ အသုးသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤတၢ်ဒုးကဲထီၣ်ဝဲအဃိဒီး ဒုၣ်ဒါသုးမီၤစိရိၤန့ၣ် သံဝဲအဂၤ 10 နီၤ ဖီၣ်သမူန့ၢ်ဝဲဒၣ်ခံဂၤနီၤ. ဒီးလၢ SSPP သုးမုၢ်ဒိၣ်တပၤနာ်က့န့ၣ် ဟ့ၣ်ထီၣ်အသးသမူလၢထံကီၢ်ပှၤကလုာ်အိၣ်တဂၤ တၢ်ကစီၣ်ပာ်ဖျါနီၤ. တဲဖဲယိၤဒိၣ်ကီၢ်စဲၣ် ဖဲလဲၤဆါကီၢ်ဆၣ်အကိပူၤနီၤ ဒုၣ်ဒါသုးမီၤစိရိၤဒီးနီၤ SSPP ယိၤဒိၣ်အသုးမုၢ်ဒိၣ်သ့ၣ်တဖၣ်နီၤ ဒီးဒုၣ်ဒါသုးမီၤစိရိၤန့ၣ် တၢ်ဒုးကဲထီၣ်ဝဲဒၣ်ဒီး ဒုၣ်ဒါသုးမီၤစိရိၤတကပၤသံဝဲအဂၤ 10 နီၤ ဖီၣ်သမူန့ၢ်ဝဲခံဂၤ ဒီးလၢ SSPP အသုးမုၢ်ဒိၣ်တကပၤ လုၢ်ထီၣ်သးသမူထံကီၢ်ပှၤကလုာ်အိၣ်ဝဲတဂၤစ့ၢ်ကီးန့ၣ် ထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤနီၤ. ဖဲလါအီကူး 6 သီဖဲမဟါတနံၤန့ၣ် ဂီၤခီ 6 နၣ်ရံၣ် 15 မံးနံးအဆၢကတီၢ် ဒီးတုၤလၢမုၢ်ဟါလီၤ 3 နၣ်ရံၣ်အဆၢကတီၢ်န့ၣ် တၢ်ဒုးကဲထီၣ်ဝဲဖဲလဲၤဆါ လဲၤဆါဝ့ၢ်ဂီၤထံးနီၤ လဲၤဆါကီၢ်ဆၣ်ပူၤနီၤ မ့ၢ်ဝဲဒၣ်လၢ SSPP နီၤ SSA SSPP အီၤန့ၣ် မ့ၢ်ဝဲဒၣ်လၢ Democratic အဝဲဒၣ် အ party နီၤ ဒီးမ့မ့ၢ်လၢ SSA န့ၣ် အဝဲဒၣ် ယိၤဒိၣ်သုးမုၢ်ဒိၣ်မ့ၢ်နီၤ. ဒီးဒုၣ်ဒါသုးမီၤစိရိၤအဘၢၣ်စၢၤန့ၣ် တၢ်ဒုးကဲထီၣ်ဝဲဒၣ်ဒီးနီၤ ဒုၣ်ဒါသုးမီၤစိရိၤတကပၤန့ၣ် သံဝဲဒၣ်အဂၤ 10 နီၤ ဖီၣ်သမူန့ၢ်ဝဲခံဂၤနီၤ ဒီး ဖီၣ်န့ၢ်ဝဲဒၣ်ဒီးကါတခိၣ်နီၤ ဒီးသုးကါတခိၣ်နီၤ အိၣ်ဝဲဒၣ်အဂ့ၢ်န့ၣ် မ့ၢ်ဝဲဒၣ်လၢ SSPP ဒီး SSA နီၤ အပှၤသုးဖိတကပၤနာ်က့န့ၣ် လုၢ်ထီၣ်သးသမူထံကီၢ်ပှၤကလုာ်အိၣ်တဂၤ သ့ၣ်ညါဘၣ်န့ၣ်လီၤနီၤ. တၢ်ဒုးကဲထီၣ်ဝဲဒၣ်အကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤတကပၤန့ၣ် အိၣ်ဝဲဖဲပ့ၤလိာ်နီၤ ပ့ၤလိာ်နီၤ လဲၤဆါ မါနီၤဒီးအဝဲဒၣ် လဲၤဆါကီၢ်ဆၣ်အကိပူၤန့ၣ် အကိပူၤဒီး အဝဲဒၣ်လဲၤဆါကီၢ်ဆၣ်ပူၤန့ၣ် အအိၣ်ဖဲန့ၣ်လီၤ. လဲၤထီၣ်ဝဲလၢ နၢ်တ့နီၤ နၢ်တ့တိၤ အနုာ်လီၤတၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ခဲန့ၣ် ပံးဃာ်ဝဲဒၣ်ကျဲနီၤ အိၣ်ဝဲဒၣ်အဃိဒီး ခံခီခံပၤတၢ် သုးအတၢ်ဖ့ၣ်ဆၢန့ၣ် အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ဒုးကတီၢ်ကိးပူၤန့ၣ် ဖဲလဲၤဆါကီၢ်ဆၣ်ကိးပူၤ ဟဲစဲး အဝဲဒၣ် ဟဲစဲးအဝဲဒၣ်အကရူၢ်တၢ်ဒုးန့ၣ် ဖဲနီၣ်ကၠၣ်သဝီနီၤ ဒီးနၢ်ပၣ်သဝီ နၢ်လိသဝီနီၤ ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် လဲၤစံၣ်ထီၣ်ဝဲလၢတၢ် ဟဲစဲးသဝီတကပၤန့ၣ်လီၤနီၤ. ဒီးလၢ မၢလၢ်သဝီတကပၤ ကမျၢၢ်ထံဖိကီၢ်ဖိသ့ၣ်တဖၣ်နာ်က့န့ၣ် စံၣ်ထီၣ်ဝဲဒၣ်လၢ လဲၤဆါဝ့ၢ်တကပၤန့ၣ် အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. တၢ်ဒုးကဲထီၣ်ဖးဆူညါတၢ်လီၢ်ဖဲန့ၣ်နီၤ ဒ်ပသ့ၣ်ညါန့ၣ် အဝဲဒၣ် တၢ်လီၢ်သ့ၣ်တဖၣ်န့ၣ် မ့ၢ်လၢယိၤဒိၣ်နီၢ်နီၢ်နီၤ တမ့ၢ်လၢ TNLA MNDAA ဘၣ်နီၤ. လၢအပူၤဒ့ၣ်ဝဲန့ၣ် ပခးပယီၤန့ၣ် အိၣ်ဝဲဒၣ်န့ၣ် MNDAA ဒီးအဝဲဒၣ် TNLA နီၤ ဒီးအဝဲ AA မ့ၢ်နီၤ ပှၤသၢဖုန့ၣ် တၢ်တခါအံၤလၢပှၤသၢဖုကျါတဘၣ်ဃးဘၣ် ပှၤခး အဝဲသ့ၣ်န့ၣ် မ့ၢ်ဝဲဒၣ်လၢ ယိၤဒိၣ်အသုးနီၢ်နီၢ်မး တမ့ၢ်ယိၤဒိၣ်နာ်က့ တမ့ၢ်လၢ အဝဲဒၣ်တၢ်တဖုန့ၣ်ဒံးဘၣ်ယဘၣ်နီၤ လၢ ကၠီယီၣ်စၢးန့ၣ် တမ့ၢ်ဘၣ် ယဆိကမိၣ်တခါအံၤ အဝဲလီၤဆီတဖုဒံးနီၤ ပှၤတဖုန့ၣ် အဝဲဒၣ်ခါန့ၣ် တၢ်ဒုးကဲထီၣ်ဝဲဒၣ်ခးဒုၣ်ဒါသုးမီၤစိရိၤန့ၣ် တၢ်ဒုးကဲထီၣ်ကံကဲလီၤနီၤ. အဝဲမ့ၢ်တၢ်ကစီၣ်ပာ်ဖျါတခါနီၤ ဒီးကတဲပျးဒီးခါလၢကခ့ၣ်ကီၢ်စဲၣ် ကခ့ၣ်ကီၢ်စဲၣ်န့ၣ် တၢ်ဒုးကဲထီၣ်ဆူၣ်နီၤ breaking news လီၤကွဲးလီၤဝဲနီၤ. Breaking news လီၤနီၤ. ဖဲဖးကၣ်ကီၢ်ဆၣ်အကိပူၤနီၤ ဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်သၢတီၤနီၤ ပဝဲဒၣ်ကခ့ၣ်သုးမုၢ်ဒိၣ်ဒီး PDF သုးပာ်ဖှိၣ်သ့ၣ်တဖၣ်လဲၤထီၣ်သ့န့ၢ်ဝဲနီၤ. တၢ်လီၢ်န့ၣ် ကွဲးလၢကသ့နီၤ ကသ့ကစၢၢ်ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်န့ၣ် အဝဲဒၣ်အဂံၢ်ဘါအိၣ်ဝဲ 100 နီၤ ဆ့ၣ်နီၤအိၣ်ဝဲ သုးစခါတၢ်လီၢ်တတီၤန့ၣ် ပှၤထီၣ်သ့န့ၢ်ဝဲနီၤ, ပှၤန့ၢ်ဝဲတၢ်စုကဝဲၤဒီးကျိချံဖိသၣ်အါဂီၢ်နီၤ, တၢ်ကစီၣ်ပာ်ဖျါနီၤ. ကဆ့ၣ်ကီၢ်စဲၣ်နီၤ ဖဲဖးကၤကီၢ်ဆၣ်ဖဲ ဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်သၢတီၤနီၤ, ကဆ့ၣ်တၢ်ထူၣ်ဖျဲးသုးမုၢ်ဒိၣ်ဒီးဝဲဒၣ် ခ့ ဝဲဒၣ် PDF သုးပာ်ဖှိၣ်သ့ၣ်တဖၣ်န့ၣ်နီၤ နုာ်လီၤသ့န့ၢ်ဝဲအိၣ်ဒၣ်ဒီး ဒုၣ်ဒါသုးမီၤစိရိၤပှၤန့ၣ် တၢ်သံတၢ်ဘၣ်ဒိဝဲအါဂီၢ်နီၤ, ပှၤသ့န့ၢ်ဝဲဒၣ်တၢ်စုကဝဲၤကျိချံဖိသၣ်န့ၣ် အါဂီၢ်စ့ၢ်ကီးဒီးနီၤ, သ့ၣ်ညါဘၣ်လၢဝဲဒၣ်တၢ်မဲာ်ညါဂံၢ်ခီၣ်ထံးတၢ်ကစီၣ်အအိၣ်န့ၣ်လီၤနီၤ. ဒီးဖဲတနံၤညါလီၤနီၤ, ဖဲတနံၤညါလါအီကူး 7 သီ ဂီၤခီ 5 နၣ်ရံၣ်အဆၢကတီၢ်န့ၣ် ဖဲဖးကၤကီၢ်ဆၣ်ကိးပူၤ ဆဲတီၣ်သဝီနီၤ, အဟးထီၣ်ဒီးဖဲ ဖးကၤဒီးတၢ်မခၣ်, တၢ်မခၣ်နီၤ အဘၢၣ်စၢၤနီၤ, အိၣ်ဝဲလၢကသ့တီၣ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤတၢ်တီၤန့ၣ် ကဆ့ၣ်သုးမုၢ်ဒိၣ်ဒီး PDF သုးမုၢ်ဒိၣ်သ့ၣ်တဖၣ် သုးပာ်ဖှိၣ်နုာ်လီၤသ့န့ၢ်ဝဲဒၣ် ဖဲဂီၤခီ 8 နၣ်ရံၣ်အဆၢကတီၢ်န့ၣ် အဝဲဒၣ်သ့န့ၢ်ဝဲဝံၤခဲလၢာ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤတကပၤန့ၣ် တၢ်လီၢ်တတီၤန့ၣ် အိၣ်ဆ့ၣ်နီၤဝဲဒၣ်အစခါထၣ်န့ၣ် အိၣ်ဝဲဒၣ်ပှၤနီၣ်ဂံၢ် 100 ဃၣ်ဃၣ်ညါနီၤ, အိၣ်ဝဲဖဲကသ့တီၣ် အဝဲဒၣ်ဒုၣ်ဒါသုးမီၤ ကသ့ကစၢၢ်ဒီခိၣ်မး ဒုၣ်ဒါသုးမီၤစိရိၤအစခါဖျၢၣ်န့ၣ် ပှၤလဲၤထီၣ်သ့န့ၢ်ဝဲဘျီန့ၣ် ပှၤဖီၣ်သမူန့ၢ်ဝဲ အိၣ်ဒံးအါဂီၢ်နီၤ, တၢ်မၤနီၣ်ဂံၢ်နီၣ်ဒွးတပာ်ဖျါဒံးခဲနီၤ, ဖီၣ်သမူန့ၢ်ဝဲန့ၣ် အိၣ်ဝဲအါက့နီၤ, အရှင်ဖမ်းမိရရှိသူများနီၤ, ဒီးတၢ်စုကဝဲၤသ့ၣ်တဖၣ်န့ၣ် အမြောက်အမြားသိမ်းဆည်းရရှိနီၤ, ဖီၣ်အဝဲဒၣ်သ့န့ၢ်ဝဲအိၣ်ဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲကသ့ကစၢၢ် ဒုၣ်ဒါသုးမီၤစိရိၤအသုးစခါဖးဒိၣ်ဖျၢၣ်န့ၣ် စခါကၠံနီၤ, အတၢ်န့ၣ်စခါဖးဒိၣ်လီၤ, ပှၤအိၣ်လၢ 100 လီၤန့ၣ် မ့ၢ်သ့ၣ်ညါစခါဖးဒိၣ်ညါန့ၣ် ကဒိၣ်နီၢ်လၢမဲာ်ခါထၣ်စခါလၢပူၤကွံာ်မးနီၤ, မဲာ်ခါထၣ်စခါမးနီၤ အိၣ်လၢ 50, 60 လီၤနီၤ, အန့ၣ်စခါန့ၣ် အိၣ်ဒီးတီၤခံတီၤညါ အဒၣ် 100 န့ၣ် မ့ၢ်ဆိကမိၣ်ဝဲ အဝဲပအိၣ်ဖးအါညါနီၤ, အနီၣ်ဂံၢ်နီၣ်ဒွးအိၣ်ဝဲ 100 န့ၣ်လီၤနီၤ. ဒီးတၢ်စုကဝဲၤသ့ၣ်တဖၣ်န့ၣ် ပှၤန့ၢ်ဘၣ်ဝဲအါဂီၢ်လီၤနီၤ, ဒုၣ်ဒါသုးမီၤစိရိၤတကပၤန့ၣ် အတၢ်သံအါဂီၢ်စ့ၢ်ကီးလီၤနီၤ, ဒီးပှၤတဖီၣ်သမူန့ၢ်ဝဲန့ၣ် အိၣ်ဝဲဒၣ်အါဂီၢ်လီၤနီၤ. ဒီးမ့ၢ်ဝဲလၢခီဖျိလၢ မူခိၣ်စူၤအဃိနီၤ, ခီဖျိလၢမူခိၣ်စူၤအဃိန့ၣ် ထီၣ်သ့စခါန့ၣ် အညီဒိၣ်မးနီၤ, တညီဒိၣ်ကလဲၣ်န့ၣ် ကဘီယူၤနီၤန့ၣ် ဟဲတသ့ဘၣ်န့ၣ်ဧါ, ကဘီယူၤခးစၢၤတၢ်တအိၣ်ယွၤန့ၣ် ထီၣ်ခးလၢ ACC လီၤနီၤ. အိၣ်တမံၤလီၤလၢအဝဲဒၣ်စခါကိလၢဘူးလိသးဖဲန့ၣ်တဖၣ်န့ၣ် အတၢ်ခးစၢၤဝဲကျိဖးဒိၣ်နီၤ, အတၢ်အိၣ်ဝဲလၢ ကဘီယူၤဟဲခးတၢ်တသ့ဘၣ်နီၤ, မ့ၢ်ဝဲလၢဖးကၤ ဗျူဟာကုန်း တကပၤန့ၣ် တၢ်ခးစၢၤဝဲကျိဖးဒိၣ်န့ၣ် အဖျၢၣ်လၢ 100 ညါနီၤ, ခးစၢၤအဝဲဒၣ်ကျိဆၣ်လၢအဖျၢၣ်လၢ 100 ဘၣ်ဆၣ်နာ်က့န့ၣ် ဖဲ 8 နၣ်ရံၣ်ဆၢကတီၢ်န့ၣ် ပှၤထီၣ်သ့န့ၢ်ဝဲဝံၤခဲလၢာ်န့ၣ် မ့ၢ်ဝဲဒၣ်လၢ KIA ဂံၢ်ခီၣ်ထံးတၢ်ကစီၣ် သုးတၢ်ကစီၣ်စံးဝဲဒၣ်န့ၣ်လီၤနီၤ. တကးဒံးဘၣ်နီၤ လၢနၢ်မီၢ်စခါတကပၤ, နၢ်မီၢ်စခါဒီး စဲးစ့သဝီ အဝဲဒၣ်တိၤခိၣ်ထိး ဒုၣ်ဒါသုးမီၤစိရိၤအစခါတၢ်လီၢ်ခံတီၤတလၢန့ၣ်နီၤ, ဖဲတဂီၤညါအံၤခဲလၢာ်လီၤနီၤ ပှၤလဲၤထီၣ် အဝဲဒၣ်ကဆ့ၣ်သုးမုၢ်ဒိၣ်ဒီး PDF ဖိသ့ၣ်တဖၣ် လဲၤထီၣ်န့ၢ်သ့န့ၢ်ဝဲစ့ၢ်ကီးန့ၣ်လီၤနီၤ. ထီၣ်သ့ဝဲတၢ်လီၢ်တဘျုးတီၤနီၤ, သၢတီၤမး တဲဝဲသၢတီၤန့ၣ် ကဆ့ၣ်န့ၣ်သုးမုၢ်ဒိၣ်အိၣ်ဒီဒူၣ်ဒီထၢနီၤ. ဒီးဖဲနၢ်မီၢ် နၢ်မီၢ်တၢ်လီၢ်န့ၣ်ဒၣ် အိၣ်ဒီးလၢၢ်လါနီၤ, လၢၢ်လါန့ၣ် အဝဲအိၣ်ဝဲတၢ် 3000 ညါနီၤ, လၢၢ်လါတဖျၢၣ်န့ၣ် လၢအပျဲးဝဲလၢ ပထံၣ်ဘၣ်ယဲန့ၣ် လၢ line ပူၤန့ၣ်, တၢ်လီၢ်တတီၤန့ၣ် အကွဲးလၢ နၢ်မီၢ်နီၤ. အဒီးဒုၣ်ဒါသုးမီၤစိရိၤအိၣ်ဆီလီၤသးဖဲန့ၣ် အိၣ်ဒီးသုးစခါတၢ်လီၢ်တတီၤနာ်က့ ပှၤလဲၤထီၣ်သ့န့ၢ်ဝဲစ့ၢ်ကီးန့ၣ်လီၤနီၤ. ဒီးတခါန့ၣ် အဝဲစခါဝဲဖျၢၣ်လၢပတဲဝဲလၢ စဲးစ့မး, စဲးစ့သဝီဝဲဒၣ်တိၤခိၣ်ထိးစခါနာ်က့န့ၣ် ပှၤလဲၤထီၣ်သ့ဝဲန့ၣ်စ့ၢ်ကီးန့ၣ်လီၤနီၤ. တဲဝဲဒၣ်ဖဲတဂီၤညါန့ၣ် ပှၤသ့န့ၢ်ဝဲဒုၣ်ဒါသုးမီၤစိရိၤအသုးစခါန့ၣ် အိၣ်ဝဲဒၣ်တၢ်လီၢ်သၢတီၤန့ၣ်နီၤ, မ့ၢ်ဝဲဒၣ်လၢကဆ့ၣ် ဂံၢ်ခီၣ်ထံး ကဆ့ၣ်သုးမုၢ်ဒိၣ်ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤနီၤ. ဆၢကတီၢ်ခဲအံၤတၢ်အိၣ်သးခီန့ၣ် ဒုၣ်ဒါသုးမီၤစိရိၤတကပၤန့ၣ် ခးတပျုၢ်တပျီၤကျိဖးဒိၣ် အိၣ်ဝဲအါဂီၢ်န့ၣ် အိၣ်ဝဲဒၣ်တမံၤလၢခးတပျုၢ်တပျီၤကျိဖးဒိၣ်န့ၣ်လီၤနီၤ. မ့မ့ၢ်လၢကဘီယူၤအတၢ်စ့ၢ်ကီးလၢကဟဲဒုးခးစၢၤတၢ်န့ၣ် တအိၣ်ဝဲဟဲလၢဝဲတန့ၢ်ဘၣ်နီၤ. တၢ်မူခိၣ်စူၤ တၢ်မူခိၣ်စူၤ တၢ်လီၢ်ကိးတီၤလီၤနီၤ. ခဲအံၤန့ၣ် မူခိၣ်စူၤန့ၣ် ဘၣ်တဲဒ်လဲၣ် မူခိၣ်စူၤန့ၣ် မူခိၣ်ထံန့ၣ် အိၣ်ဝဲဒၣ်ကီၢ်ကၠီၣ်တဲၣ်ပူၤန့ၣ် မူခိၣ်ထံန့ၣ် ဟဲဝဲတၢ်လီၢ်ခံကပၤမးနီၤ. ဒ်သိးလၢ ဟဲဝဲလၢ ဘံယနါကီၢ်ဒီးလၢနပၤန့ၣ် ဟဲလၢမးလၢ တောင်တရုတ်ပင်လယ် မးနီၤ, လၢ ထလံအဒမါလၢန့ၣ် လၢနပၤန့ၣ် ဟဲန့ၣ် ဟဲဘၣ်ကီၢ်ကၠီၣ်တဲၣ်ဝဲဒၣ် ကီၢ်ကၠီၣ်တဲၣ်ဒီဘ့ၣ်လီၤမးနီၤ. နာ်က့အါတက့ၢ်န့ၣ်လၢ အဝဲဒၣ်ဖးန့ၢ်မးလၢထံ အဝဲဒၣ် အကလံၤစိးတပၤန့ၣ် ဘၣ်တဖၣ်ခဲဒၢာ်ဝဲဒၣ် ကံၢ်မဲဆ့ရါဝဲဒၣ် မဟါစီၤတးခဲလၢာ်လီၤမးနီၤ. ပှၤလၢဖးန့ၢ်တပၤန့ၣ် ပာ်ခဲလၢာ်လီၤနီၤ. ဒီးတကးဒံးဘၣ်ဝဲဒၣ်မူခိၣ်ကလံၤ မူခိၣ်န့ၣ် ဟဲဒၣ်လၢဟု ပတဲလၢမး လၢဘင်္ဂလားပင်လယ်အော်နီၤ လၢကပလံၤပင်လယ်လၢနပၤန့ၣ် ဟဲထီၣ်က့ၤ ကန့ၣ်အဃိန့ၣ် ဟဲဘၣ်ကီၢ်ပယီၤန့ၣ် ဟဲဘၣ်ဃုာ်ဝဲဒၣ်လၢဝဲကီၢ်ကၠီၣ်တဲၣ်န့ၣ် မူခိၣ်န့ၣ် ဟဲခံကပၤယါန့ၣ်အဃိန့ၣ် ခဲအံၤန့ၣ် ဒ်သိးတၢ်ကစီၣ်ပာ်ဖျါအသိးန့ၣ်မးနီၤ ဝဲဒၣ်ကီၢ်ကၠီၣ်တဲၣ်တကပၤန့ၣ် လၢယိၤကီၢ်ဘၣ်န့ၣ် ခဲအံၤ မဲဆီးဒီးမုၢ်ယူၢ်န့ၣ် ကါလဲၤတသ့လၢၤဘၣ်နီၤ. ကါကျဲသီၣ်တဲာ်တတီၤဖဲမဲၢ်တဝီဆၢခိၣ်နီၤ ပလီၤလၢလၢ ပတဲလီၤယထံၣ်ဘၣ်နီၤ. နာ်က့ တနံၤညါလဲၤတသ့န့ၣ် ခဲမုၢ်ဆ့ၣ်န့ၣ် မၤဝဲတဆိဖိဒၣ်ဝံၤနီၤ. ကျဲဒ်ဖဲကျဲမုၢ်ဖးဒိၣ်ဒီးလီၤစီကၠီမး နာ်က့ဘၣ်ကူၣ်တရံးတၢ်ကပၤန့ၣ် ကူၣ်အသ့မးအလီၢ်န့ၣ် ဒ်သိးဘၣ်ကျီဃိဝဲအလီၢ်န့ၣ် ပှၤတဘၣ်ကျီဃိယါန့ၣ် လဲၤဝဲန့ၣ်လိာ် မ့ၢ်လၢကါဖိမး မ့ၢ်လၢ four wheel မး မ့ၢ်လၢ ကါဖးဒိၣ်လၢပှၤတီတဖိထီၣ်လံၤတညီဘၣ်နီၤ, နတၢ်ကပၤကန့ၣ် နကျဲကါကဲဘူးဒီးဖဲန့ၣ်လီၤန့ၣ် နမၤဘၣ်ဘၣ်, ကဘၣ်လဲၤလူလီၤပှဲၤဟီၣ်ခိၣ် ဘၣ်ဖုၣ်လီၤဟီၣ်ခိၣ် ဘၣ်လူလီၤလၢလၢမဲာ်, နမၤဟီၣ်ခိၣ်လီၤန့ၣ် ကါကဲဘူးလီၤ တၢ်ကၠူကၠဲန့ၢ်ဘၣ်နီၤ, ဖဲန့ၣ်အဝဲဒၣ် ကီၢ်ကၠီၣ်တဲၣ်တပၤန့ၣ် ဒီးလၢအဝဲဒၣ် ကီၢ်ပယီၤတကပၤန့ၣ် မၠၣ်ဝတံၤဒီးဖၣ်အၣ်ကျဲန့ၣ် ဖဲတီၢ်နီၣ်ထံလီၤဆူန့ၣ်နီၤ ဖဲန့ၣ်ကစၢၢ်လီၤသီတတီၤနီၤ, အတၢ်ကအိၣ်ဝဲဒၣ်အပ့ၢ် 20 ညါ, တၢ်လၢအပ့ၢ် 20 ဒီးပၣ်ဝဲ သၢဆံလက်မတဘ့ၣ်နီၤ သၢဆံလက်မတဒီ သၢဆံလက်မ ကဝဲအပ့ၢ် 20 န့ၣ် ကဝဲဒၣ် အပ့ၢ် 200 sorry, ပ့ၢ် 20 နီတဘျီ ပ့ၢ် 200 ပ့ၢ် 200 ဒီး မ့မ့ၢ်လၢစုပျၢ်ဒီး ကအိၣ်ဝဲဒၣ် 150 နီၤ, 150 ဒီး မ့ၢ်လၢအမံၤ 100 နီၤ အမံၤ 100 ဖးထီညါ, တၢ်မံၤ 100 နီၤ, တၢ်မံၤ 100 န့ၣ် ဖးထီညါနီၤ, ကစၢၢ်လီၤသီဖဲဝဲဒၣ် တီၢ်နီၣ်ထံလီၤတဆူအဂီၤထံးန့ၣ်နီၤ, အတီၢ်လီၢ်န့ၣ်ကွဲးဒ်နီၤ ယကွၢ်လီၤဒ်ယမ့ၢ်ဘၣ်တဲပၠးကတဲပၠးမနီၤ, ကန့ၣ်အဃိန့ၣ် ခါန့ၣ် ကါလၢမၠၣ်ဝတံၤဒီးဖၣ်အၣ်နာ်က့န့ၣ် ကါလဲၤတန့ၢ်ဒီးဝ့ၢ်တကူၣ် တလိၣ်မၤသီၣ်တဲာ်အတိၤ တလိၣ်မၤသီၣ်တဲာ်နၤလၢၤဘၣ်နီၤ, တၢ်လၢမူခိၣ်တၢ်မၤသီၣ်တဲာ်န့ၣ် အကျဲလီၤစတဲကၠီဒုးသုးမီၤစိရိၤ ဟဲဝဲတသ့လီၤခါန့ၣ်, တၢ်ခါအံၤတၢ်ခွဲးတၢ်ယာ်လီၤနီၤ မ့ၢ်မၤသိ အဝဲဒၣ်ကဆ့ၣ်နီၤ, ကဆ့ၣ်န့ၣ် တၢ်ခွဲးတၢ်ယာ်လၢအဂီၢ်ဒီး အဝဲတနံၤညါအံၤ တဂီၤညါဝဲထီၣ်သဲဝဲစခါန့ၣ်သၢဖျၢၣ်နီၤ, တဲစခါန့ၣ်ဖျၢၣ်ဒီးဖးဒိၣ်ကံတပၤအိၣ်နုၢ်ဂ့ၤ ဒုးသုးမီၤစိရိၤန့ၣ်အိၣ်လၢအကယၤညါန့ၣ် ထီၣ်သ့ဝဲန့ၣ်ပၠးနီၤ, တၢ်ကစီၣ်တၢ်ဂ့ၢ်ဖိထီမ့ၢ်ပၣ်ဟဲထီၣ်န့ၣ် ယကတဲပၠးမိၢ်သရၣ်သမါန့ၣ်လီၤနီၤ, ကန့ၢ်ဘၣ်ကျိမ့ၢ်အကျီၢ်ပှဲၤဆံလဲၣ်နီၤ ကျိချံဆံးလဲၣ်ဒီး ဖီၣ်သမူန့ၣ်ဒီးပှဲၤဂၤလဲၣ်နီၤ, အသံပှဲၤဂၤလဲၣ်န့ၣ် တၢ်ကစီၣ်ကပာ်ဖျါဒံးမး, တၢ်မ့ၢ်တၢ်ကစီၣ်ခါန့ၣ် ဖီၣ်လီၤဝဲခဲအံၤ breaking news နီၤ ကိၢ်ကိၢ်လၢၤလၢၤလီၤနီၤ, ကန့ၣ်တဲပၠးမိၢ်သရၣ်သမါန့ၣ်လီၤနီၤ, အဝဲသန့ၤဝဲတၢ်ခွဲးတၢ်ယာ်လၢမူခိၣ်စူၤယါန့ၣ် ထီၣ်သ့ဝဲတၢ်လီၢ်န့ၣ်နီၤ, ဒီးလၢယိၤဒိၣ်ကီၢ်စဲၣ်တပၤနာ်က့န့ၣ် တၢ်ဒုးကဲထီၣ်ဒုးသုးမီၤစိရိၤသံဖးအါညါနီၤ ကကဲထီၣ်တၢ်ဒုးန့ၣ် ကကဲထီၣ်ဖးဒိၣ်မးန့ၣ် တဲန့ၣ် တၢ်ဒုးန့ၣ် ကကဲစဲးကဲဝဲကတုၤလၢဝဲဒၣ်တရူးကီၢ်ဆၢက့ၤ ကဘျီလၢ ယိၤဒိၣ်ကီၢ်စဲၣ်လၢအတခၢၣ်သးမးနီၤ, အခၢၣ်သးန့ၣ် အိၣ် အခၢၣ်သးကကဲထီၣ်ယမၤခဲကဲထီၣ်လၢထံထၣ်တကပၤမး ထံထၣ်န့ၣ် ကဘူးသးလၢဝဲဒၣ်ကညီကီၢ်စဲၣ်ဒီး ကရံၣ်နံၤကီၢ်စဲၣ်အဆၢဖဲန့ၣ် တၢ်လီၢ်ခွဲးတခီလီၤနီၤ, SSPP အအိၣ်ဖဲန့ၣ်န့ၣ် မ့ၢ်ကတၢ်လီၢ်တီၤန့ၣ် တၢ်ကျါန့ၣ်အိၣ်ဒီး ပအိၣ်ပလီၢ်ဖဲန့ၣ်န့ၣ် ပအိၣ်ပလီၢ်လၢအမၤတၢ်ဒီး မၤသကိးတၢ်ဒုးသုးမီၤစိရိၤဖဲန့ၣ်တဖုနီၤ အဝဲကဲလၢ ပြည်သူ့စစ် နီၤ, ထါန့ၣ် ပြည်သူ့စစ် ကျါန့ၣ် အိၣ်ဖဲန့ၣ်တဖုနီၤ ခါန့ၣ်မ့ၢ်လၢအဝဲဒၣ်ထီဒါဒုးသုးမီၤစိရိၤန့ၣ် မ့ၢ်လၢ SSPP ဒီး SSA မးနီၤ, SSA န့ၣ် Shan Army မးနီၤ, Shan အဝဲဒၣ် သုးလီၤမး SS ဒီး Shan မး, A ဒီး Army နီၤ အဝဲန့ၣ်ကမ့ၢ်ဒီး ရၤယိၤဒိၣ်သုးမုၢ်ဒိၣ်နီၢ်လီၤနီၤ တၢ်ဒုးကဲထီၣ်ခဲန့ၣ် တၢ်ဟူးတၢ်ဂဲၤန့ၣ် အိၣ်ဝဲမုၢ်နီၢ်လီၤ ကဆ့ၣ်နာ်က့ယါခဲစခါဖျိးသၢဖျၢၣ်အါယၢ်ပၢ်ယၢ်လီၤပဒီးနီၤ, အဝဲန့ၣ်ကဆဲးမၤဝဲဒၣ်အလၢ်လၢ်အိၣ်ဒ်လီၤနီၤ, မ့ၢ်တၢ်ကစီၣ်လၢအမုာ်လီၤနီၤ, ဒီးလၢဝဲဒၣ်ကညီကီၢ်စဲၣ်ခါန့ၣ် တၢ်ကစီၣ်တၢ်ဒုးကစီၣ်ကအိၣ်တခါ ယကတဲပၠးဘၣ်ဒ်နီၤ, ယတဲဆိလၢဝဲဒၣ် မ့ၢ်ဝဲဒၣ်လၢကဆ့ၣ်ကီၢ်တၢ်ဒုးကစီၣ်ဒီးဝဲဒၣ်ယိၤဒိၣ်ကီၢ်တၢ်ဒုးကစီၣ်နီၤ, ဝဲဒၣ်လၢ ကညီကီၢ်န့ၣ် တၢ်ကစီၣ်န့ၣ် ယထံၣ်ဘၣ်လၢအခိၣ်တီန့ၣ် မ့ၢ်လၢဒုးသုးမီၤစိရိၤဟဲထီၣ်တဖိကဒီးဝဲဒၣ်အလဲၤခးတီၤနီၤ, တၢ်ဒုးကဲထီၣ်ကံကဲန့ၣ် မၠၣ်ဝတံၤန့ၣ် ဒုးသုးမီၤစိရိၤန့ၣ် ခးခးတပျုၢ်တပျီကျိဖးဒိၣ်နၢ်ကၠိလီၤနီၤ ခးလီၤဖဲမၠၣ်ဝတံၤဝ့ၢ်ပူၤန့ၣ် ဘၣ်သံဒံးပှၤသဝီဖိ ဘၣ်ဒိပှၤသဝီဖိဒံးနီၤ, ထံဒီးဒိၣ်ယံၤ တၢ်ဒုးဒီးကဲထီၣ်ယံၤနီၤ, သုးမီၤကျိဒိၣ်လီၤန့ၣ် ထံန့ၣ် ယွၤတုၤလၢဝဲဒၣ် ကါကျဲမုၢ်ပူၤန့ၣ် တၢ်မူခိၣ်စူၤဒီဒံးနီၢ်နၤယါဒံး ထံကဒိၣ်ခဲလၢာ်နီၤ, ဝဲဒၣ်ပအိၣ်လၢ အံၤန့ၣ်တဲလၢစူၤန့ၣ်က့န့ၣ် ဘၣ်တဒိၣ်လၢနပၤန့ၣ် ဆိကျဲသီၣ်မုၢ်သီၣ်တဲယၤန့ၣ် ဝဲဒၣ်ကယူၤဝဲဖးဒိၣ်နီၤ ဒီနၤဒီနံၤဒီနၤဒံး ကျဲလီၤသီကစၢၢ်လီၤသီတဝီတဲလီၤနီၤ. ဒီးတၢ်ကစီၣ်န့ၣ် ခဲလၢာ်အိၣ်ပှဲၤလီၤနီၤ စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အံၤမနီၤ အိၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.